ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤ, ယပှၤကလုာ်ကီၢ်သူလ့ၤဖိလၢအရၤလီၤသးလၢဟီၣ်ခိၣ်ချၢခဲလၢာ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢပှၤကညီဖိလၢလီၢ်ကီဘၣ်လၢကညီအိၣ်ဒီးအထံအကီၢ်အိၣ်ဒီးတၢ်သဘျ့အိၣ်ဒီးတၢ်ခွဲးတၢ်ယာ်သ့ၣ်တဖၣ်အလိၤ မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယသးအိၣ်ဟဲပာ်ဖျါထီၣ်ဒၣ်က့ၤဘၣ်ဃးဒီးကမျၢၢ်အတၢ်ဃ့ထီၣ်, ကမျၢၢ်ပာ်ဖျါထီၣ်အတၢ်ထံၣ်, ဒီး အဝဲန့ၣ် တၢ်ဂ့ၢ်တၢ်ကျိၤလၢယဆီလီၤပာ်လီၤလၢယထၢဖှိၣ်, ယပာ်ဖှိၣ်က့ၤလၢအကမ့ၢ်မနုၤလဲၣ်, အတၢ်ဂ့ၢ်မိၢ်ပှၢ်မ့ၢ်မနုၤလဲၣ်, ဒီးကမျၢၢ်ပာ်ဖျါထီၣ်အတၢ်ထံၣ်, ဒီးတချုးလၢယလဲၤလၢတၢ်ဂ့ၢ်တၢ်ကျိၤအံၤဒံးဘၣ်န့ၣ်ဒီး ယသးအိၣ်ကွဲမုာ်ဘၣ်ဝဲဒၣ် ယပှၤကလုာ်ကီၢ်သူလ့ၤဖိ ပှၤလၢလီၢ်ကီထံလီၢ်ကီကီၢ်ဒီးအဲၣ်အပှၤကလုာ်သ့ၣ်တဖၣ်လၢ ကဟဲနုာ်လီၤဒီးဒိကနၣ်ဘၣ်ဝဲဒၣ် ယတၢ်ကစီၣ်လၢ အဝဲန့ၣ် ကီၢ်သူလ့ၤသုးမုၢ်ဒိၣ် အတၢ်ကစီၣ်သန့အ YouTube channel အံၤန့ၣ်လီၤ. ဒီးတချုးလၢပလဲၤလၢတၢ်ကစီၣ် အဝဲန့ၣ် ယပာ်ဖျါထီၣ်က့ၤကမျၢၢ်အတၢ်ဃ့ထီၣ်ဒံးဘၣ်ဒီး ပကဒိကနၣ်သကိးတၢ်သးဝံၣ်တယုၢ်, ယပှၤကလုာ်လၢအကွဲးတၢ်သးဝံၣ်သ့ၣ်တဖၣ်န့ၣ် ယကနၣ်မုာ်ကိးဂၤ, ဒီးအခီပညီတဂၤဂ့ၤန့ၣ်ဂ့ၤကဒီး, အခီပညီတဂၤမုာ်န့ၣ်မုာ်ကဒီး, ဒီးလၢတကတီၢ်ညါအံၤခီန့ၣ်န့ၣ် အဝဲန့ၣ် ပကဒိကနၣ်သကိးဝဲဒၣ်သရၣ်ယိၤသးကွဲးသူ အတၢ်သးဝံၣ်လၢကွဲးဟ့ၣ်ဂံၢ်ဟ့ၣ်ဘါဝဲဒၣ်အပှၤကလုာ်မ့ၢ်ဂ့ၤ, အတၢ်ကရၢကရိမ့ၢ်ဂ့ၤ, အခိၣ်အနၢ်မ့ၢ်ဂ့ၤ, သရၣ်ယိၤသးကွဲးသူ အဝဲန့ၣ်အနီၢ်ကစၢ်ဒၣ်ဝဲကွဲးဟ့ၣ်ဂံၢ်ဟ့ၣ်ဘါဝဲဒၣ်ခိၣ်နၢ် ဒ်သိးဒီးဖုဘီမ့ၢ်ဂ့ၤ, KNU မ့ၢ်ဂ့ၤ, ဒ်သိး DKBA သုးခိၣ်အ့ဝါ သုးခိၣ်ရွှ့ၣ်ဝါ, ဒီးသုးခိးကီၢ်ဆၢ BGF ဒီး သုးခိၣ်အဲၣ်ခွံ ဒီးအပှၤကလုာ် ကွဲးဟ့ၣ်ဂံၢ်ဟ့ၣ်ဘါဝဲသးဝံၣ်ဝဲအိၣ်ဒီဒူၣ် နာ်က့န့ၣ် လၢတကတီၢ်ညါခီန့ၣ်န့ၣ် ပကဒိကနၣ်သကိးဆိဝဲဒၣ်လၢ ကွဲးဟ့ၣ်ဂံၢ်ဟ့ၣ်ဘါဝဲဒၣ်သုးခိၣ်နၢၤဒါ, ပဒိကနၣ်တၢ်သးဝံၣ်အံၤမ့ၢ်ဝံၤမးဒီး အဝဲန့ၣ်ယကလဲၤဃီၤလၢတၢ်ကစီၣ်တၢ်ဂ့ၢ်တၢ်ကျိၤလၢကမျၢၢ်ဃ့ထီၣ်သ့ၣ်တဖၣ်, ခဲအံၤပကဒိကနၣ်သကိး လၢထံကီၢ်ဒီးကလုာ်အဂီၢ်, ပှၤပျဲၢ်ဟးဂီၤနီတဘျီ, ယပာ်ကဲနၤ သုးခိၣ်ကျၢၢ်နၢၤဒါ, အဖိခွါသဒါ, ဒုးထီဒါသုးမီၤစိရိၤ, ခီဖျိသ့ၣ်ညါတ့ၢ်ဝဲ အဝဲန့ၣ်မ့ၢ်ဝဲဒၣ် သရၣ်ယူၤသးကွဲၤသူ အဝဲန့ၣ်ကွဲးသးဝံၣ်ဟ့ၣ်ဂံၢ်ဟ့ၣ်ဘါဝဲဒၣ်အခိၣ်အနၢ်သ့ၣ်တဖၣ်, အဝဲယမ့ၢ်တဲလီၤဒၣ်န့ၣ် အဝဲန့ၣ် ပကလဲၤဒိကနၣ်သကိးတဘျီတဂၤ တဘျီတဂၤ, အဝဲန့ၣ် ကွဲးသးဝံၣ်ဟ့ၣ်ဂံၢ်ဟ့ၣ်ဘါဝဲဒၣ်သုးခိၣ်အဲၣ်ခွံအိၣ်က့ၤ, ကွဲးသးဝံၣ်ဟ့ၣ်ဂံၢ်ဟ့ၣ်ဘါဝဲဒၣ်ဖုဘီအိၣ်က့ၤ, ကွဲးသးဝံၣ်ဟ့ၣ်ဂံၢ်ဟ့ၣ်ဘါဝဲဒၣ် ဒီဒူၣ် အဝဲန့ၣ် DKBA သုးခိၣ်အ့ၣ်ဝါ သုးခိၣ်ရွှ့ၣ်ဝါ သုးခိးကီၢ်ဆၢ ဒီးလၢတကတီၢ်ညါအံၤခီန့ၣ်န့ၣ် အဝဲန့ၣ် တၢ်ဂ့ၢ်တၢ်ကျိၤလၢကမျၢၢ်ဃ့ထီၣ် ဒီးလၢကမျၢၢ်ပာ်ဖျါထီၣ် လၢအဝဲန့ၣ် ကမျၢၢ်ဘၣ်သးနၢ်ဟူဒံး ဘၣ်သးဝဲဒၣ်လၢယဘၣ်သးတဲဒ်န့ၣ်ခီန့ၣ် တၢ်တၢတခါန့ၣ်န့ၣ် တဲဝဲဒၣ် တဘျီလၢ်လၢ်ဖဲနမ့ၢ်တဲလီၤတၢ်န့ၣ် တဲဝဲဒၣ် တဲဒုးသ့ၣ်နီၣ်ထီၣ်က့ၤဘၣ်ဃးဒီးနအိးထီၣ်တၢ်မၤစၢၤတခါန့ၣ် တဲဝဲဒၣ် တၢ်တခါန့ၣ်ခီန့ၣ် ယအိးထီၣ်တၢ်မၤစၢၤခီန့ၣ် အကမ့ၢ်မနုၤလဲၣ်န့ၣ်န့ၣ် ဖဲအပူၤကွံာ်န့ၣ် ယပာ်ဖျါထီၣ်လၢ ပလိၣ်ဘၣ်သုးမုၢ်သံၣ်ဘိအဂၤလၢအကလးလၢအကလီၢ် လၢတၢ်န့ၣ်အဃိဒီး အဝဲန့ၣ်ယပာ်ဖျါထီၣ်ဝဲဒၣ်လၢ ကီၢ်သူလ့ၤသူၣ်ဘီၣ်သးစၢ်, ကီၢ်သူလ့ၤ ပှၤမုၢ်ကရၢ, ကီၢ်သူလ့ၤအထံဖိကီၢ်ဖိ, ကီၢ်သူလ့ၤဖိ အဝဲန့ၣ် သူၣ်က့သးပှၢ် မိၢ်ပၢ်ဖံဖု ခိၣ်နၢ်သရၣ်သမါ လၢကအိၣ်ကတဲာ်ကတီၤသးဘၣ်ဃးဒီးတၢ်ဆီၣ်ထွဲမၤစၢၤ ဒီး ခဲခဲအံၤခီန့ၣ်လၢ အဝဲန့ၣ် တၢ်ဂီၤကၢ်ဒီးသုးမုၢ်သံၣ်ဘိ ဒီးတၢ် အဝဲန့ၣ် ထၢဖှိၣ်ဝးဖှိၣ်သူၣ်အါဒီးသုးမုၢ်သံၣ်ဘိခီန့ၣ်န့ၣ် ပလိၣ်ဘၣ်သုးမုၢ်သံၣ်ဘိလၢအကလးလၢအကလီၢ်အဒိန့ၣ်န့ၣ် တၢ်ကလုာ်မ့ၢ်ဟဲလီၤဘၣ်ဖုးလၢ အဝဲန့ၣ်ပလိၣ်ဘၣ် uniform အစိၣ်တကလးလီၤန့ၣ်ဒီး အခီပညီခီန့ၣ် တၢ်အိၣ်ကတဲာ်ကတီၤသးခီအိၣ်ပာ်စၢၤလံ. တၢ်ကလုာ်မ့ၢ်ဟဲလီၤလၢခိၣ်နၢ်လၢတၢ်ဖီခိၣ်ဒီး ပရၤလီၤတဘျီဃီဒီး အခီပညီခီကလဲၤလီၤတၢ်ဝဲပှၤဃီပြးလၢ uniform အဝဲန့ၣ် အစိၣ်တကလးအဒိ အစိၣ်တကထိ မ့တမ့ၢ်ဘၣ်ခီ ပကတဲလၢအဝဲန့ၣ် သ့ၣ်ကိလံၤပှၤကိလၢ်ခီ အခါ တၢ်ဆံးအါဆံးအါအၢယၤန့ၣ် မ့တမ့ၢ်ခီ ဟုးသးခီအထုး အဝဲန့ၣ် လၢအကယဲၢ်ခီ လၢအကထိခီ မ့ၢ်လိၣ်ဘၣ်ဃီဒီး အဝဲန့ၣ် ကလုာ်လီၤတဘျီဃီဒီး တၢ်ကစီၣ်ဟးထီၣ်တဘျီဃီဒီး ကလဲၤလီၤဒၣ်ဝဲဒၣ်ရၢအၢယၤန့ၣ် ဒီးအဂၤတခါခီန့ၣ် လၢအပူၤကွံာ်န့ၣ် ယရၤလီၤနာ်က့န့ၣ် ယတကိးဒီးခိၣ်နၢ်အမံၤဘၣ်. ဘၣ်ဃးဒီးယအိးထီၣ်ဝဲဒၣ်တၢ်မၤစၢၤလၢ state တဘ့ၣ်ဒီးတၢ်စုဖီၣ်ခီၣ်ဖီၣ်တခါ, ကီၢ်စဲၣ်တဘ့ၣ်ဒီးတၢ်စုဖီၣ်ခီၣ်ဖီၣ်တခါန့ၣ် အဝဲန့ၣ် ဖဲအခါန့ၣ် ပှၤဟဲဆဲးကျိးဆဲးကျိးယၤအိၣ်လံ ဝံၤဒီးဟီန့ၣ် ယဘၣ်အဝဲန့ၣ် ဒိးနုာ်ဒိးနၢ်က့ၤဒီးလၢအံၤဘီ လၢအံၤတကပၤဘျီ ယဆိကမိၣ်လၢပှၤလၢ မ့ၢ်သးအိၣ်ဆီၣ်ထွဲဒီးကဆီၣ်ထွဲလီၤဒၣ်ဝဲလၢ အဝဲန့ၣ် KTLA အဘဲပူၤန့ၣ် အဝဲန့ၣ်ဝံၤဒီး ယတဒိးန့ၢ်ဘၣ်တၢ်စံးဆၢဘၣ်. နာ်က့ပှၤဒုးအိၣ်ကတဲာ်ကတီၤသးလၢဒိးနုာ်ဒိးနၢ်လၢအသးကဲန့ၣ်အိၣ်, လၢသူၣ်ဆူၣ်သးဂဲၤန့ၣ်အိၣ်. နာ်က့တကတီၢ်ညါအံၤခီန့ၣ် ယဟဲပာ်ဖျါထီၣ်ကဒီးလၢ state အဘ့ၣ် 50 ဝံၤန့ၣ်န့ၣ် ပှၤလၢသးအိၣ်မ့ၢ်ဆီၣ်ထွဲန့ၣ်န့ၣ် အခီပညီခီန့ၣ် ဆဲးကျိးဆဲးကျိးယၤသ့ဒီး ဆဲးကျိးသုးခိၣ်နၢၤဒါသ့. အခီပညီခီန့ၣ် state ဖဲလဲၣ်တဘ့ၣ်လဲၣ်လၢ မ့ၢ်သူၣ်ဆူၣ်သးဂဲၤလၢယကဟံးမူဒါလၢအဝဲန့ၣ် သ့ၣ်ကူလၢ်တကျီၢ်လီၤ, ဝၣ်ကူလၢ်တကျီၢ်လီၤ. ယၤဒီးယပှၤမၤသကိးတၢ်ဖိ ယကဟံးမူဒါလီၤန့ၣ် ဆဲးကျိးဆဲးကျိးယၤသ့, ဆဲးကျိးဆဲးကျိးသုးခိၣ်နၢၤဒါသ့, ဆဲးကျိးဆဲးကျိးတဘျီဃီလၢသုးခိၣ်နၢၤဒါနာ်က့သ့လီၤ. အဝဲသုးခိၣ်နၢၤဒါ အဝဲဟ့ၣ်ယၤတၢ်ပျဲလၢယကရၤလီၤ. လၢတၢ်န့ၣ်အဃိဒီး တကတီၢ်ညါအံၤန့ၣ် ယဟဲအိးထီၣ်ကဒီးလၢ တၢ်မၤစၢၤတခါန့ၣ် အဝဲန့ၣ်ဒ်သိးဒီး တၢ်လိၣ်တၢ်လဲၤမ့ၢ်အိၣ်တဘျီဃီလၢအခီပညီဒ်သရၣ်အဒိ သရၣ်အိၣ်ကွဲးရၤလီၤဝဲဒၣ်လၢ လိၣ်ဘၣ်ဝဲဒၣ် အဝဲန့ၣ် ပှၤသုးဖိသံၣ်ဖိအထံအဖျၢၣ် 200 ခီမ့ၢ်န့ၣ်ဒီး တၢ်အိၣ်ကတဲာ်ကတီၤသးမ့ၢ်အိၣ်ပာ်စၢၤယါန့ၣ်န့ၣ် ရၤလီၤတဘျီဃီဒီး တယံာ်တမီၢ်ဘၣ်ဒီးန့ၣ်လီၤ အဒိယါန့ၣ် ဘၣ်မနုၤလဲၣ်န့ၣ် ခဲခဲအံၤန့ၣ် ပခါဒီးပခီၣ်လၢ တၢ်ဃ့ထံဃ့ကီၢ်အဃိန့ၣ်န့ၣ် ပကဘၣ်အိၣ်ကတဲာ်ကတီၤသးလၢဘၣ်ဃးဒီး တၢ်သ့ၣ်တဖၣ်န့ၣ် ပှၤသးပှၢ်တဲဝဲဒၣ်ဒ်အံၤ, တချုးလၢပထံၣ်ထီၣ်ညၣ်ဒံးဘၣ်န့ၣ် ပဘၣ်ထံၣ်ပာ်စၢၤဘၢတဲဝဲဒၣ် ပမ့ၢ်ထံၣ်ထီၣ်ညၣ်မးဒီးပသဘျ့ဃုာ်ဒီး သ့ၣ်ဃုာ်ဒီးဝၣ် သဘျ့ပဲာ်ဒီးဝၣ်ဘျၣ်ဒီးဆှါထံဒီးဘၢဒီး အဝဲပတချုးတၢ်ခံလၢၤဘၣ်. လၢတၢ်န့ၣ်အဃိဒီး တချုးလၢပထံၣ်ထီၣ်ညၣ်ဒံးဘၣ်န့ၣ်ဒီး ပဘၣ်ထံၣ်ပာ်စၢၤဘၢ လၢတၢ်အိၣ်ကတဲာ်ကတီၤသးလၢဘၣ်ဃးဒီးတၢ်ခါထီၣ်ခီၣ်ခါဆူတၢ်ဃ့ထံဃ့ကီၢ်န့ၣ်လီၤ. အန့ၣ်တခါ ဒီးအဂၤတခါခီန့ၣ် ပှၤဃ့ထီၣ်ဝဲဒၣ်လၢဘၣ်ဃးဒီး လၢတဘျီန့ၣ် ယတဲဘၣ်ဃးဒီးဖုဘိလ့ အတၢ်ကစီၣ်အတၢ်ပဲာ်ထံနီၤဖး တစဲးဖိန့ၣ် ပှၤဟဲဃ့ထီၣ်ကဒီးယၤအဃိန့ၣ်န့ၣ် အဝဲန့ၣ်ယကပာ်စၢၤဖဲအံၤဝံၤဒီး ယကလဲၤလၢအဂၤဝံၤမး ယကဟဲက့ၤတဲက့ၤ. ဒီးအဂၤတခါခီန့ၣ် ကမျၢၢ်အတၢ်ပာ်ဖျါခီန့ၣ်ကအံၤ, ခဲခဲအံၤန့ၣ် ပှၤအိၣ်ခိးဒိကနၣ်ဝဲဒၣ် KTLA အတၢ်ကစီၣ်လီၤ တဲဝဲဒၣ်. KTLA အတၢ်ကစီၣ်န့ၣ် အဝဲန့ၣ် ခီပညီကီၢ်သူလ့ၤဖိသ့ၣ်တဖၣ်န့ၣ် ပှၤလၢလီၢ်ကီထံလီၢ်ကီကီၢ်သ့ၣ်တဖၣ်န့ၣ် အိၣ်ခိးဒိကနၣ်ဝဲလီၤ. ခီပညီခီန့ၣ် ဆၢနၢ်ဟူဘၣ်တၢ်ကစီၣ်လၢအမုာ်မးအၢန့ၣ်, ဒီးအဝဲတခါခီန့ၣ် ပှၤကမျၢၢ်လၢအဒိကနၣ်တၢ်လၢကလံၤကျါန့ၣ် ဟဲဟ့ၣ်ဒၣ်ဝဲဒၣ်ခီဖျိလၢ ပတၢ်လဲၤကျဲတတုၤလၢပဖီတၢၣ်ဒံးဘၣ်အဃိန့ၣ်န့ၣ် အဝဲန့ၣ် ပပာ်ပတုာ် ပတၢ်ဂဲၤစံာ်ဂဲၤကတိၤလၢအမ့ၢ်ဝဲဒၣ်တၢ်ကစီၣ်သန့သ့ၣ်တဖၣ်န့ၣ် တသ့ဒံးဘၣ်. လၢတၢ်န့ၣ်အဃိဒီး ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဒီးဆီတခူထီၣ်ဝဲဒၣ်လၢ ပှၤမၤတၢ်ကစီၣ်ဖိသ့ၣ်တဖၣ် ကိးဂၤဒဲးလၢပှၤလၢအလီၢ်ကီထံလီၢ်ကီကီၢ်သ့ၣ်တဖၣ်န့ၣ် ပကဂဲၤလိာ်ဆူၣ်ထီၣ် ပကမၤဆူၣ်ထီၣ် ပတကိးမံၤကိးသးလီၤသးဘၣ် ပကမၤသကိးလၢအဂ့ၤကတၢၢ် ဒ်သိးဒီးပှၤလၢအဒိကနၣ်တၢ်လၢကလံၤကျါသ့ၣ်တဖၣ်န့ၣ်န့ၣ် အခီပညီကဟဲကၠီၣ်န့ၢ်ဝဲဒၣ် ပှၤလၢအဒိကနၣ်တၢ်လၢကလံၤကျါသ့ၣ်တဖၣ်န့ၣ် တၢ်ကစီၣ်လၢအမုာ် တၢ်ကစီၣ်လၢအခီပညီ မၤမုာ် ပှၤဒိကနၣ်တၢ်ဖိသ့ၣ်တဖၣ်အသူၣ်အသး လၢတၢ်န့ၣ်အဃိဒီး ပှၤမၤတၢ်ကစီၣ်ဖိကိးဂၤဒဲး ပက အဝဲန့ၣ် မၤသကိးလၢအဂ့ၤကတၢၢ်ဒီး ပတၢၢ်တသ့ဒံးဘၣ်. ပပှၤကလုာ်န့ၣ် အိၣ်လၢတၢ်ဆီၣ်တံၢ်မၤနၢၤအဖၢမုၢ်ဒံးလီၤ. လၢတၢ်န့ၣ်အဃိဒီးပဘၣ်မၤဒံး ဒီးပှၤတနီၤနီၤဃီန့ၣ် ပာ်ဖျါထီၣ်ဝဲဒၣ်လၢ အဝဲန့ၣ် မ့ၢ်ဘၣ်ဃးဒီး အဝဲန့ၣ် တၢ်ဘှီခိၣ်ဂီၤ တၢ်တ့ခိၣ်ဂီၤလၢ ကီၢ်သူလ့ၤသုးမုၢ်ဒိၣ်ထုးထီၣ်ဝဲဒၣ်ခိၣ်ဂီၤအံၤန့ၣ် ပှၤတနီၤနီၤဃီန့ၣ် ဟဲပာ်ဖျါထီၣ်တၢ်ထံၣ်လၢမ့မ့ၢ်ဒၣ် KTLA ထုးထီၣ် မၤန့ၢ်ဝဲဒၣ် ကီၢ်သူလ့ၤထံဖိကီၢ်ဖိအခိၣ်ဂီၤဃီဒီး အဝဲခီပညီ ပတမၤဘၣ်. မ့မ့ၢ် KNU မၤဘၣ် ပကမၤလီၤတဲဝဲ. မ့မ့ၢ်တၢ်တခါအံၤဃီဒီး ပမ့ၢ်တဲန့ၣ် ကလဲၤယံၤတစဲးဖိ အဝဲန့ၣ် ဝံၤမးယကဟဲက့ၤတဲဃုာ်ဒၣ်က့ၤ ဒီးတနီၤနီၤဃီန့ၣ် တဲဝဲဒၣ်ခိးကွၢ်လၢ်ဝဲဒၣ်လၢဖုဘီ ကဂဲၤဆၢထၢၣ် ဖုဘီခီပညီက အဝဲန့ၣ်ဒုးအိၣ်ဒီးတၢ်ဆီတလဲ အဝဲန့ၣ်စ့ၢ်ကီးနာ်က့ဒီး ယဆိကမိၣ်တၢ်ကစီၣ်လၢခံဒီးတပတီၢ်န့ၣ် ယကတဲဘၣ်ထွဲဘၣ်ဃးဒီးဖုဘီလိၤလိၤလီၤဝဲန့ၣ် ယကတဲဘၣ်ထွဲဘၣ်ဃးဒီးပှၤလၢအိၣ်ခိးကွၢ်လၢ်ဒီးလၢဖုဘီသ့ၣ်တဖၣ်အအိၣ်န့ၣ် ယကတဲဘၣ်ဃးဒီးတၢ်ဂ့ၢ်တခါန့ၣ်လိၤလိၤလီၤ. ဒီးခဲခဲအံၤခီန့ၣ် ယကတဲဘၣ်ဃးဒီးပှၤလၢဘၣ်သးနၢ်ဟူဝဲဒၣ် တၢ်ပာ်ဖျါလၢယတဲလၢအပူၤကွံာ်တဘျီလၢဘၣ်ထွဲဘၣ်ဃးဒီးဖုဘိလ့အတၢ်ပဲာ်ထံနီၤဖးတစဲးဖိ ဖုဘိလ့န့ၣ် ယမ့ၢ်တဲန့ၣ် အဝဲက့ၤဘၣ်ဘျးဒီးအဝဲန့ၣ် KPTV အတၢ်ကစီၣ်သန့ ဒီးလၢ KPTV အတၢ်ကစီၣ်သန့န့ၣ် မ့ၢ်ဝဲဒၣ်တၢ်ကစီၣ်သန့တခါလၢအမံၤဟူသၣ်ဖျါလၢကညီဖိ ဟီၣ်ခိၣ်ဒီဖျၢၣ်လၢကညီတၢ်ကစီၣ်ခဲလၢာ်အကျါန့ၣ် ပစံးသ့လီၤ. လၢတၢ်န့ၣ်အဃိဒီးအဝဲန့ၣ် KPTV အတၢ်ကစီၣ်သန့ခီန့ၣ် ပှၤလၢအပဲာ်ထံနီၤဖးတၢ်သ့ၣ်တဖၣ်ခီန့ၣ် ယနီၢ်ကစၢ်ဒီးယဲန့ၣ်လၢအပူၤကွံာ်န့ၣ် ယပဲာ်ထံနီၤဖးသကိးဘၣ်တၢ်လၢ KPTV အတၢ်ကစီၣ်သန့ ပှၤလၢအတၢ်ပဲာ်ထံနီၤဖးဂ့ၤဒီးအတၢ်စံးတၢ်ကတိၤအလုၢ်အပှ့ၤဂ့ၤန့ၣ် လၢယပာ်ပနီၣ်န့ၣ် လၢယပာ်ပနီၣ်န့ၣ် အဝဲန့ၣ်ဖုဘိလ့ လၢဘၣ်ဃးဒီးတၢ်ပဲာ်ထံနီၤဖး တၢ်စံးတၢ်ကတိၤလၢအလုၢ်အပှ့ၤဂ့ၤ အိၣ်ဒီးအကံၢ်အစီ အိၣ်ဒီးအတယုၢ်န့ၣ် ဖုဘိလ့ မ့မ့ၢ်လၢဘၣ်ဃးဒီးအဝဲန့ၣ် တၢ်စံၣ်စိၤတဲစိၤတကပၤလၢတၢ်မၤနီၣ်မၤဃါ တၢ်ကွဲးနီၣ်ကွဲးဃါတကပၤ တၢ်ဟဲလီၤစၢၤလီၤသွဲၣ် တၢ်မၤလဲၤအီၣ်ကီၢ်တကပၤဃီန့ၣ် အဝဲန့ၣ် ဖုလၢာ်လ့ ဖုလၢာ်လ့ လၢညါခါပတဲသကိးဘၣ်က့ၤတၢ် ဒီးမ့မ့ၢ်လၢပှၤလၢ ဟ့ၣ်ဂံၢ်ဟ့ၣ်ဘါဒီးဝံၤဒီးပှၤလၢအဝဲန့ၣ် ဖးဖျါဒီးလံာ်လဲၢ်မနုၤမတၤ ပှၤလၢသူၣ်ဆူၣ်သးဂဲၤလၢကွဲးလံာ်ကွဲးလဲၢ်ခီန့ၣ် ပှၤလၢဖးဖျါဒီးလံာ် ပှၤလၢပှၤဆှၢထီၣ်ဝဲဒၣ် တၢ်ဂ့ၢ်တၢ်ကျိၤလၢဘၣ်ဃးလံာ်လဲၢ်တကပၤခီန့ၣ် ဖုဒွဲၣ်လိၤ ဒီးလၢအဂုၤအဂၤန့ၣ်အိၣ်ဒံး နာ်က့ယကကိးထီၣ်ဒီးပှၤသၢဂၤဝဲန့ၣ်အမံၤ အဝဲန့ၣ် ဖုဘိလ့န့ၣ် ယဆိကမိၣ်လၢအိၣ်လၢဖဲလဲၣ်န့ၣ် ယဆိကမိၣ်လၢအိၣ်လၢ Finland နာ်က့ လၢခံန့ၣ် ယဒိးန့ၢ်ဘၣ်ဒၣ်က့ၤ တၢ်ဂ့ၢ်တၢ်ကျိၤန့ၣ် အဝဲအိၣ်ဝဲဒၣ်လၢ ကီၢ် Australia တပူၤဃီဒီး အဝဲန့ၣ် NCA ပဒိၣ်တၢ်ဒိၣ်မူအဖိဒိၣ်ခွါ အဝဲန့ၣ်သရၣ်တၢ်သူန့ၣ် ဖုဘိလ့အတၢ်ပဲာ်ထံနီၤဖး အတၢ်ကစီၣ်လၢအဝဲ လၢတဲလီၤဝဲလၢကလံၤကျါလၢ KPTV အတၢ်ကစီၣ်သန့န့ၣ် ပမ့ၢ်က့ၤလူၤဃုဒိကနၣ်က့ၤဃဲးဃဲးန့ၣ် ပကထံၣ်ဘၣ်အီၤအိၣ်ဒီဒူၣ်ဒီထၢ လၢအဝဲ ပာ်ဖျါထီၣ်ဝဲဒၣ်လၢထံၣ်ဝဲဒၣ်လၢ KNU အတၢ်လဲၤကျဲအံၤန့ၣ် တဘၣ်လၢၤဘၣ်. KNU အတၢ်လဲၤကျဲအံၤန့ၣ် မ့ၢ်တၢ်မၤတခါလၢအခီပညီကတွံၢ်လီၤအပှၤကလုာ်လၢ အကုၢ်အလီၢ်, တွံၢ်လီၤအပှၤကလုာ်လၢတၢ်ကွၢ်ကီအလီၢ်လၢပၠးဒဲး, ဒီးပှၤလၢအတူၢ်လိာ်မ့ၢ်တသ့ဘၣ်န့ၣ် ဂဲၤဆၢထၢၣ်ဒ်မ့ၢ်အိၣ်န့ၣ် အခီပညီက ပှၤတဂၤဂၤတဒူၣ်ဒူၣ် ဂဲၤဆၢထၢၣ် အဝဲန့ၣ်ကၢဒီးအခံသ့လံမး, အဲၣ်ဒိးတဲဝဲဒ်န့ၣ် အခီပညီန့ၣ် ပှၤတဒူၣ်ဒူၣ်တဂၤဂၤ လၢတူၢ်လိာ် အဝဲဘၣ်ဃးဒီးတၢ်တွံၢ်လီၤအပှၤကလုာ်လၢကုၢ်အလီၢ် လၢတၢ်ကွၢ်ကီအလီၢ်တခါအံၤ တသ့ဘၣ်မ့ၢ်အိၣ်ဒံးတဖုဖုတဒူၣ်ဒူၣ်တဂၤဂၤန့ၣ် ဂဲၤဆၢထၢၣ်ကၢဒီးအခံမၤတၢ် တမံၤမံၤသ့လံမး, အဲၣ်ဒိးတဲဝဲန့ၣ် တဲဝဲန့ၣ် ဒီးမၤဝဲဒၣ်ထါတယုၢ်ဒံး အခီပညီန့ၣ် မၤန့ၢ်ဝဲဒၣ် NCA ခိၣ်နၢ်သ့ၣ်တဖၣ်န့ၣ် မၤဒီးထါတယုၢ်ဒံး, အဝဲအထါတယုၢ်န့ၣ် ယမၤဒီးမ့ၢ်တဘၣ်ဘၣ်ဒီး ယမၤဒီးမ့ၢ်တဘၣ်ဒီး ဖုဘိလ့မၤခဲလၢာ်ဘၣ်ဃးဒီးဝံသးစူၤဘၣ်ယၤ အဝဲမၤဝဲဒ်လဲၣ်န့ၣ် မၤဝဲဒၣ်တဲဝဲဒ်အံၤ သီသံၣ်ခိၣ်ဒီအလူၤခဲ တဲဝဲဒၣ်, ပမှံလဲၤပမှံသီကျဲ, ပှၤဂီၤခိၣ်ဒီအလူၤခဲ ပပှၢ်လဲၤပပှၢ်သီကျဲ, တၢ်တသီကျဲမ့ၢ်ပဒဲ လဲၤတၢ်နဲ ဟါမၢ်တၢ်နဲ, အခီပညီကအဲၣ်ဒိးတဲ NCA ခိၣ်နၢ်သ့ၣ်တဖၣ်န့ၣ်ထံၣ်ဧါ, NCA ခိၣ်နၢ်သ့ၣ်တဖၣ်ဃီ လဲၤလၢပယီၤအိၣ်အီၤဒီးတတဲတၢ်နီတမံၤမံၤ, ဟဲက့ၤတုၤအီၤဒီးတပာ်ဖျါထီၣ်က့ၤတၢ်နီတမံၤမံၤ, လဲၤတၢ်နဲ ဟါမၢ်တၢ်နဲ, လၢခံကတၢၢ်ဃီဒီး အဝဲလဲၤချၢန့ၢ်က့ၤလိာ်သးဒီး NCA အဖိဒိၣ်ခွါ သရၣ်တၢ်သူ အဝဲသ့ၣ်ပဲာ်ထံနီၤဖးသကိးတၢ် ပဲာ်ထံနီၤဖးတွဲတၢ်လၢဘၣ်ဃးဒီး သုးက့လွံၢ်တၢ်ဂ့ၢ်လၢဘၣ်ဃးဒီးသုးခိၣ်မုၣ်ကဲၤအတၢ်သူၣ်ထီၣ်ဖးထီ ကိးဝဲအမံၤဒ်လဲၣ်လၢ Rainbow ဘၣ် ဒုးကွံာ် ကလဲၣ်မ့ၢ် ဝဲန့ၣ်ဝံၤအလီၢ်ခံန့ၣ် ဖဲန့ၣ်ဝံၤအလီၢ်ခံန့ၣ် အတၢ်ပဲာ်ထံနီၤဖးလၢလီၢ်ခံကတၢၢ်တဘျီန့ၣ် တဲဝဲဒၣ်လၢမ့ၢ်တဲသးခီန့ၣ် ဘၣ်ဃးဒီးသုးခိၣ်ကျၢၢ်နၢၤဒါ အတၢ်ဂဲၤဆၢထၢၣ်ဝံၤန့ၣ် ဆိဒံးမး အခီပညီန့ၣ် မ့ၢ်တဲသးခီအသးတနၢၤလၢ ကဆၢထၢၣ်ဃုာ်ဝဲဒီးသုးခိၣ်နၢၤဒါဘၣ်အဃိန့ၣ် အခီပညီကသူဝဲတၢ်ကတိၤတခါအံၤ ဒီးတကးဘၣ်ဃီန့ၣ် အဝဲအတၢ်ဘၣ်ထွဲလိာ်သးကအိၣ်လၢ NCA အဖိဒိၣ်ခွါ အဝဲန့ၣ်သရၣ်တၢ်သူအအိၣ်လံအဃိန့ၣ် အဝဲအခီပညီကသူက့ၤဝဲတၢ်ကတိၤတဖျၢၣ်လၢ အဝဲအခီပညီကသုးခိၣ်နၢၤဒါတၢ်ဂဲၤဆၢထၢၣ်တဘျီဝံၤန့ၣ် ဆိဒံးမး အခီပညီတကြၢးဂဲၤဆၢထၢၣ်ဒံးဘၣ်. နာ်က့မ့မ့ၢ်ပဝဲလၢပဂီၢ်ဃီဒီး မ့ၢ်ဘၣ်တဲန့ၣ်ကဲခံလံခီလံ လၢတၢ်န့ၣ်အဃိဒီး ကမျၢၢ်တဂၤဃ့ထီၣ်ဝဲဒၣ်လၢ ယကတဲသ့ၣ်နီၣ်ထီၣ်က့ၤတၢ်တခါဝံၤစ့ၢ်ကီး လၢတၢ်န့ၣ်အဃိဒီး လၢအဂ့ၢ်အကျိၤလၢယကတဲထွဲခီန့ၣ် ယပှၤကလုာ်လၢ သူၣ်ဆူၣ်သးဂဲၤလၢအပှၤကလုာ်ဂီၢ် တဖုလၢ်လၢ် တဒူၣ်လၢ်လၢ် တဂၤလၢ်လၢ်န့ၣ် ဂဲၤဆၢထၢၣ်သီသီန့ၣ် လၢတၢ်ဂံၢ်ဆူၣ်ဘါဆူၣ် တုၤလၢချၢန့ၢ်က့ၤလိာ်သးဒီး ပှၤမၤသကိးဒီးဒုၣ်ဒါန့ၣ် အဝဲန့ၣ်ဘၣ်တၢ်ပကတဲလဲၣ် ယဆိကမိၣ်ကမ့ၢ်လၢကျဲတဘိဘိလၢတၢ်ထီၣ်ခုၣ်ထီၣ်ကဘၣ်ဘၣ်ဃးဒီးခိၣ်ဖးလၢ်ဆိသ့ၣ်တဖၣ်န့ၣ် အခီပညီအဂံၢ်စၢ်လီၤချ့မး လၢတၢ်န့ၣ်အဃိဒီးခဲခဲအံၤန့ၣ် ဖုဘိလ့အတၢ်ကတိၤလၢတဲဝဲဒၣ်လဲၤတၢ်နဲဟါမၢ်တၢ်နဲန့ၣ် တုၤခဲခဲအံၤ အနီၢ်ကစၢ်ဒၣ်ဝဲဟါမၢ်တုၤခဲခဲအံၤလီၤ. ကးဒီးဖဲချၢန့ၢ်လိာ်သးဒီး NCA အဖိဒိၣ်ခွါသရၣ်တၢ် ဝဲန့ၣ် ပဒိၣ်တၢ်ဒိၣ်မူအဖိဒိၣ်ခွါသရၣ်တၢ်သူန့ၣ် အဝဲလဲၤတၢ်နဲဟါမၢ်တၢ်နဲတုၤခဲခဲအံၤ ဒီးတၢ်ကတိၤဖဲအံၤန့ၣ် ယပာ်သူၣ်ပာ်သးအိၣ်တဘီ သရၣ်တၢ်သူအတၢ်ကတိၤ တဲဝဲအိၣ်တဘီန့ၣ် တဲဝဲဒ်လဲၣ်န့ၣ် တၢ်လၢပဒုၣ်ပဒါန့ၣ် ကတဲနၤလိၤလိၤလၢပာ်လီၤနတၢ်စုကဝဲၤ ဝံၤဒီးဟဲက့ၤအိၣ်လၢပအိၣ်န့ၣ် တသူဝဲဘၣ်. သူဝဲတၢ်ကတိၤဒ်လဲၣ်န့ၣ် သူဝဲတၢ်ကတိၤလၢ ပကမၤသကိးတၢ်မုာ်တၢ်ခုၣ်, ပကမၤသကိးတၢ်ဃူတၢ်ဖိး, အခီပညီန့ၣ် အခီပညီန့ၣ် တသူဝဲတၢ်ကတိၤလၢ အဆူၣ်ဘၣ်လၢအဖျါဘၣ်. မ့ၢ်သူဝဲဒၣ်လၢ နသူဝဲ KNU နသူဝဲ KNLA န့ၣ် ပာ်လီၤကွံာ်သုတၢ်စုကဝဲၤန့ၣ် ဒီးဟဲက့ၤမၤသကိးဒီးပှၤ, ပကမ့ၢ်တၢ်တမံၤဃီလီၤ. ကဲထီၣ်က့ၤပယီၤသုးန့ၣ် မ့ၢ်သူဝဲဒ်န့ၣ်န့ၣ် မတၤမးတမၤဘၣ်အဃိန့ၣ်န့ၣ် သူဝဲဒၣ်လၢ ပကမၤသကိးတၢ်မုာ်တၢ်ခုၣ်, ပကမၤသကိးတၢ်ဃူတၢ်ဖိး, လၢတၢ်န့ၣ်အဃိဒီး ကီၢ်သူလ့ၤသုးမုၢ်ဒိၣ်ကိးဂၤဒဲးကဘၣ်အိၣ်ပလီၢ်သးတဘီလၢ ပှၤတသူတၢ်ကတိၤလၢအဆူၣ်ဘၣ်, ပှၤကသူတၢ်ကတိၤလၢအိၣ်ဒီးအခီပညီလၢအယီၢ်လၢ ပကမၤသကိးတၢ်မုာ်တၢ်ခုၣ်, အဝဲန့ၣ် ပကမၤ ပကဒၢးသကိးတၢ်, တၢ်ကတိၤတဘီဝဲန့ၣ်န့ၣ် ကြၢးလၢဘၣ်ပလီၢ်သးန့ၣ်လီၤ. လၢဖုဘီအလီၢ်ခံန့ၣ် အိၣ်ဒီးပှၤဝဲန့ၣ်န့ၣ် ယသးအိၣ်ဟ့ၣ်ပလီၢ်ဝဲဒၣ် KTLA လၢတၢ်ကတိၤတဘီဝဲန့ၣ် အဂ့ၢ်အကျိၤတဒိၣ်တဆံးန့ၣ်လီၤ. ဒီးခဲခဲအံၤခီန့ၣ်န့ၣ် တၢ်ဂ့ၢ်တၢ်ကျိၤ တၢ်ဂ့ၢ်မိၢ်ပှၢ်လၢယပာ်လီၤခီန့ၣ်န့ၣ် အဝဲန့ၣ် ပကလဲၤဝဲဒၣ်လၢ တၢ်ဃ့ထံဃ့ကီၢ်အဃိန့ၣ်န့ၣ် အိၣ်ကတဲာ်ကတီၤသးလၢတၢ်ဆီၣ်ထွဲမၤစၢၤလၢ အတၢ်နဲၣ်လီၤမ့ၢ်ဟဲလၢအခီပညီခီန့ၣ် ပလိၣ်ဘၣ်ဝဲဒၣ် uniform အစိၣ် 1000 လီၤ. ပလိၣ်ဘၣ်ဝဲဒၣ် uniform အစိၣ် 10000 လီၤ. ဒ်သိးဒီးအခီပညီခီန့ၣ် စ့ခီအိၣ်ပာ်စၢၤလံ, အဒိဒ်သိးယဲခဲခဲအံၤန့ၣ် အဝဲန့ၣ်ယဃုဝဲဒၣ်တၢ်မၤစၢၤလၢအဝဲန့ၣ် ပှၤ ယအိၣ်ကတီၤပာ်စၢၤသးလၢဒ်သိးဒီးတၢ်လိၣ်တၢ်လဲၤမ့ၢ်အိၣ်န့ၣ် ဒ်သိးဒီးယဆှၢလီၤကညီအဂီၢ်, ဒီးခဲခဲအံၤန့ၣ် ယအိးထီၣ်န့ၢ်ဝဲဒၣ်တၢ်မၤစၢၤလၢ ထံမူထီၣ်ဘုၣ်အသုးဒ့လၢ အဝဲသ့ၣ်ပာ်ဖျါထီၣ်ဝဲ မ့ၢ်ဝဲယပာ်ဖျါထီၣ်န့ၢ်လၢ uniform အစိၣ် 30 န့ၣ် ယဆိကမိၣ်ယကမၤစၢၤလၢအဝဲန့ၣ် dollar 100, dollar 100 န့ၣ် ကန့ၢ်ဝဲဒၣ်လၢစ့ယိၤန့ၣ် 30000 ဘျဲၣ်ညါအဃိန့ၣ်န့ၣ် အဝဲန့ၣ် ပှၤလၢအသးမ့ၢ်အိၣ်ဒံးခီဒီး ယကထုးထီၣ်ဝဲဒၣ် 100 dollar, ယကထုးထီၣ် 100 dollar န့ၣ်န့ၣ် အခီပညီန့ၣ် မ့ၢ်န့ၢ် dollar 10000 န့ၣ်န့ၣ် မ့ၢ်န့ၢ် dollar 10000 န့ၣ် ကန့ၢ်ဝဲဒၣ် 30000 ဘျဲၣ်လံ. အဃိန့ၣ်န့ၣ် အခီပညီကီ ယမ့ၢ်ထုးထီၣ် 100 လံန့ၣ် ကဲမတၤသးဆူၣ်လၢကဆီၣ်ထွဲဒ်လဲၣ် လၢနၤ 100 ယၤ 100 နၤ 100 ကလိၣ်ဒီးပှၤကညီအဂၤ 10 လီၤ. အဒိ ယမ့ၢ်ထုးထီၣ်တဂၤလံ 100 လံန့ၣ် လိၣ်တ့ၢ်ဂၤခွံဂၤလီၤ. မ့ၢ်ထုးထီၣ်တဂၤ 100 န့ၣ် လိၣ်တ့ၢ်ဂၤခွံဂၤလီၤ ခွံပီလီၤ. လၢတၢ်န့ၣ်အဃိဒီး ပှၤလၢသူၣ်ဆူၣ်သးဂဲၤလၢကမၤစၢၤန့ၣ် အဝဲန့ၣ် ဝံသးစူၤဆဲးကျိးဒီးယၤသ့ မ့မ့ၢ်ယၤန့ၣ် ယကမၤစၢၤဝဲဒၣ် 100 dollar လၢဘၣ်ဃးဒီးထံမူထီၣ်ဘုၣ် အတၢ်ဃ့ထီၣ်လၢ uniform အစိၣ် 30 ဝဲန့ၣ် ယကမၤစၢၤလၢ dollar 100 အန့ၣ်မ့ၢ်ဒၣ်ယတၢ်ပာ်ဖျါ ဒီးယတၢ်အၢၣ်လီၤသး လၢတၢ်န့ၣ်အဃိဒီး ပကအိၣ်ကတဲာ်ကတီၤသးလၢတၢ်ဆီၣ်ထွဲမၤစၢၤလၢ တၢ်ကလုၢ်မ့ၢ်ဟဲလီၤလၢပကဘၣ် အဝဲန့ၣ် ပလိၣ်ဘၣ်တၢ်ထဲအံၤထဲနုာ်လီၤန့ၣ်ဒီး ပကဆှၢလီၤသကိးပြး အဝဲန့ၣ် ပမ့ၢ်ရၤလီၤတဘျီဃီဒီး ပက အခီပညီက ပကဆှၢလီၤတဘျီဃီပြး အဒိဒ်သိးဒီး မ့ၢ်လိၣ်ဘၣ် ဟုသးအထုး 100 ထုး 200 ထုး 1000 အအၢ uniform အစိၣ် 10000 အစိၣ် 1000 အအၢ ယၤန့ၣ် ပကဆှၢလီၤတဘျီဃီ တၢ်အိၣ်ကတဲာ်ကတီၤသး မ့ၢ်အိၣ်န့ၣ် အခီပညီက တၢ်စဲၤခံတအိၣ်ဘၣ်. ပှၤသးပှၢ်ကတိၤဒိဝဲဒၣ် တချုးလၢပထံၣ်ထီၣ်ညၣ်ဒံးဘၣ်န့ၣ်ဒီး ပဘၣ်ထံၣ်ပာ်စၢၤဘၣ်တဲဝဲဒၣ်. ဒီးလၢလီၢ်ခံကတၢၢ်တခါန့ၣ် တၢ်သံကွၢ်တခါအံၤန့ၣ် အဝဲအခီပညီခီန့ၣ် သရၣ်စီနံၤအနီၢ်ကစၢ်ဒၣ်ဝဲ မ့ၢ်ပှၤတဂၤလၢတဲလီၤတၢ်လၢကလံၤကျါစ့ၢ်ကီး, မ့ၢ်ပှၤတဂၤလၢ စံးတၢ်ကတိၤဒီးအိၣ်ဒီးအလုၢ်အပှ့ၤဒီးသူဝဲဒၣ် လၢပှၤကူၣ်ဘၣ်ကူၣ်သ့အတၢ်ကတိၤ, သူဝဲဒၣ်လၢတၢ်ကတိၤမ့ၢ်တဲသးခီန့ၣ် တဲဝဲဒၣ် တဲဝဲသ့သ့ဘၣ်ဘၣ် တဲဝဲဒၣ်လၢတဆါလၢပှၤနီၢ်ခီခီဘၣ်န့ၣ် တဲဝဲသ့သ့ဘၣ်ဘၣ်. မ့မ့ၢ်ယဲခီန့ၣ် ယအဲၣ်ဒိးတဲအီၤဖျိဖျိဖျါဖျါ ယအဲၣ်ဒိးစံးဆၢအီၤဖျိဖျိဖျါဖျါလီၤ. တၢ်သံကွၢ်ခီန့ၣ် သံကွၢ်ဝဲဒ်အံၤ, တၢ်လၢ KTLA ကီၢ်သူလ့ၤသုးမုၢ်ဒိၣ်န့ၣ် ကဒုးမတၤလဲၣ် တဲဝဲဒၣ် ကဒုးပယီၤသုးမီၤစိရိၤဧါ, မ့တမ့ၢ်ဘၣ်ခီန့ၣ် ကဒုးကရၢမိၢ်ပှၢ်လၢ KNU န့ၣ်ဧါန့ၣ် တၢ်စံးဆၢခီညီညီဖိလီၤ. တၢ်စံးဆၢခီန့ၣ်န့ၣ် KNU ခီန့ၣ် မၤမတၤတၢ်မၤလဲၣ် ပဘၣ်သ့ၣ်ညါ KNU မ့ၢ်မၤကညီဖိအတၢ်မၤ ဒီးမ့ၢ်မၤကီၢ်သူလ့ၤအတၢ်မၤ ဒီးမ့ၢ်သူၣ်ဒီးကီၢ်သူလ့ၤ မ့ၢ်သူၣ်ဒီးထံကီၢ်ခီန့ၣ်န့ၣ် KTLA အခီပညီမ့ၢ်တၢ်တမံၤဃီဒီး KTLA လီၤ. မ့ၢ်တၢ်တမံၤဃီဒီးကီၢ်သူလ့ၤသုးမုၢ်ဒိၣ်လီၤ. အဝဲဒၣ်ကသူၣ်ဒီးထံကီၢ်, KTLA ဒီးကသူၣ်ဒီးထံကီၢ်, ကသူၣ်ဒီးကီၢ်သူလ့ၤ ပှၤခံဂၤဝံၤ ပှၤခံဒူၣ်ဝံၤ ကသူၣ်ဒီးထံကီၢ်ဒ်သိးသိးလီၤ. ကသူၣ်ဒီးကီၢ်သူလ့ၤဒ်သိးသိးလီၤန့ၣ် ခးလိာ်သးအခီပညီတအိၣ်ဘၣ်, တခးလိာ်သးဘၣ်, တဒုးလိာ်သးဘၣ်. မ့မ့ၢ်လၢ အခီပညီကမၤသကိးဒီးဒုၣ်ဒါဒီးမၤဒုၣ်ဒါအတၢ်မၤခီဒီး အထံရူၢ်ကီၢ်သဲးလဲၤတကျိၤတၢ်ကီး, ပှၤလၢအမၤသကိးဒီးဒုၣ်ဒါန့ၣ် နဘၣ်သ့ၣ်ညါဒုၣ်ဒါအပှၤလီၤ. ပှၤလၢအခီပညီက အဖီတၢၣ်လၢကကဲထီၣ်ဝဲဒၣ် အခီပညီခီန့ၣ် သုးမုၢ်ဒိၣ်တဖုဃီဒီးသုးမီၤစိရိၤန့ၣ် ပဘၣ်သ့ၣ်ညါလၢ မ့ၢ်ဒၣ်သုးမီၤစိရိၤအပှၤလီၤ. လၢ မ့မ့ၢ်တၢ်တခါအံၤခီန့ၣ်လၢ တဒုးလိာ်သးဘၣ် တခးလိာ်သးဘၣ်ခီန့ၣ် ပစံးတသ့ဘၣ်. ဘၣ်မနုၤလဲၣ် ကဲဝဲဒၣ်ဒုၣ်ဒါအပှၤ တၢ်စံးဆၢခီန့ၣ် ညီညီဖိလီၤ. မ့မ့ၢ်ဒီးတၢ်ကသူၣ်ထီၣ်ကီၢ်သူလ့ၤဒ်သိးသိးလီၤခီန့ၣ်န့ၣ် အဝဲန့ၣ်ခီပညီကီ တဒုးလီၤယၤလိာ်သးဘၣ်. တၢ်စံးဆၢခီန့ၣ်န့ၣ် KNU န့ၣ် မၤမတၤတၢ်မၤလဲၣ် ညီညီဖိလီၤ. မ့ၢ်မၤဒုၣ်ဒါအတၢ်မၤဒီး အစၢဖျါဖဲန့ၣ်, မ့ၢ်မၤကီၢ်သူလ့ၤအတၢ်မၤဒီး အစၢဖျါဖဲန့ၣ်, အဝဲန့ၣ်မ့ၢ်ဒၣ်တၢ်စံးဆၢလၢ ပှၤလၢသံကွၢ်တၢ်သ့ၣ်တဖၣ်အဂီၢ်လီၤ. လၢခံကတၢၢ်ခီန့ၣ် ယအဲၣ်ဒိးတဲလၢ ခဲခဲအံၤန့ၣ် တၢ်ဂ့ၢ်မိၢ်ပှၢ် လၢပကလဲၤတခီန့ၣ် ဘၣ်ဃးဒီး တၢ်အိၣ်ကတီၤသးလၢတၢ်ဃ့ထံဃ့ကီၢ်အဃိန့ၣ်န့ၣ် ပကအိၣ်ကတဲာ်ကတီၤသးကိးဂၤဒဲး, ကီၢ်သူလ့ၤ youth, ကီၢ်သူလ့ၤသူၣ်ဘီၣ်သးစၢ်, ကီၢ်သူလ့ၤ မိၢ်ပၢ်ကရၢ, ကီၢ်သူလ့ၤပိာ်မုၣ်ကရၢ, ကီၢ်သူလ့ၤထံဖိကီၢ်ဖိကိးဂၤဒဲး, ပှၤလၢဟ့ၣ်ဂံၢ်ဟ့ၣ်ဘါဒီးဆီၣ်ထွဲတၢ်ကိးဂၤဒဲး, ပကအိၣ်ကတဲာ်ကတီၤသးလၢတၢ်ဆီၣ်ထွဲမၤစၢၤန့ၣ်လီၤ. ခဲခဲအံၤန့ၣ် ပလိၣ်ဘၣ်ပသုးမုၢ်သံၣ်ဘိလၢ အဝဲန့ၣ် အကလးတဖၣ်အကလးအဃိန့ၣ်န့ၣ် တၢ်လၢပမၤသ့န့ၣ် 1 dollar မ့ၢ်ဂ့ၤ 2 dollar မ့ၢ်ဂ့ၤ ပကဟ့ၣ်ဂံၢ်ဟ့ၣ်ဘါသကိးဒီး ပကဆီၣ်ဒီးပသုးမုၢ်သံၣ်ဘိန့ၣ် မ့ၢ်တၢ်ကတိၤဟ့ၣ်ဂံၢ်ဟ့ၣ်ဘါဒီးတၢ်ပာ်ဖျါထီၣ်က့ၤကမျၢၢ်အတၢ်ဃ့ထီၣ်ဒီးအတၢ်ပာ်ဖျါလၢတကတီၢ်ညါအံၤန့ၣ်လီၤ. လၢခံယွၤကဆိၣ်ဂ့ၤပှၤလၢအကွၢ်တၢ်လၢကလံၤကျါလၢအဲၣ်တၢ်မ့ၢ်တၢ်တီသ့ၣ်တဖၣ် မ့ၢ်ဒၣ်ယတၢ်ကတိၤလၢခံန့ၣ်လီၤ. တၢ်ဘျုးလီၤ.